ဟါညါအံၤန့ၣ် အဝဲဒၣ်တၢ်ဖိတၢ်လံၤလၢယဒိးန့ၢ်ဘၣ်မူဒါလၢယကဘၣ်ဟဲဆှၢသ့ၣ်တဖၣ်န့ၣ် ဟဲခီဖျိလၢ ပဒီပုၢ်ဝဲၢ်ပှၤလၢကီၢ်ချၢသ့ၣ်တဖၣ် ဟ့ၣ်မၤစၢၤဝဲဒၣ်ပသုးဒ့မတၤဒ်လဲၣ်, သုးရ့ၣ်မတၤ, သုးရ့ၣ် 22 အဃိသတးဒီးန့ၣ်ဒီး အိၣ်ဒီးပှၤမံၤပှၤသၣ်သ့ၣ်တဖၣ်လၢယကဖးဖျါထီၣ်ဆိပာ်စၢၤတကဲးဖိနီၤ. ပှၤမံၤပှၤသၣ်န့ၣ် ပှၤလၢအမၤစၢၤတၢ်တိခိၣ်တဂၤန့ၣ် အမံၤဝဲဒၣ်လၢစီၤအဲၣ်ထူ, ခံဂၤတဂၤန့ၣ်ဒီးစီၤတၢ်လုၢ်, သၢဂၤတဂၤန့ၣ် စီၤမိအ့, လွံၢ်ဂၤတဂၤန့ၣ် စီၤလီၣ်ဖျါ, ယဲၢ်ဂၤတဂၤန့ၣ် နီၢ်ဒါအဲၣ်, ဃုဂၤတဂၤန့ၣ် နီၢ်ကရံ, နွံဂၤတဂၤန့ၣ် စိလွံၢ်, ယဆိကမိၣ်ကမ့ၢ်လၢစိလွံၢ်ဒီး တမ့ၢ်စိလွံၢ်ဘၣ်နီၤ, ဃိးဂၤတဂၤန့ၣ် စီၤဖိထူ, ခွံဂၤတဂၤန့ၣ် စီၤမံၤဟူ, 10 အနီၣ်ဂံၢ် 10 န့ၣ် စီၤအဲၣ်ဒ့, 11 န့ၣ် စီၤအဲၣ်အဲၣ်ဟံ, 12 န့ၣ် စီၤအ့ခ့လၢၢ်, စီၤအ့ခ့လၢၢ် ယဆိကမိၣ်ဘၣ်ဒီးနီၤ, 13 န့ၣ် စီၤဆံၣ်ဝ့, 14 န့ၣ် သီဒိၣ်, 15 န့ၣ် စီၤစတၢလ့, စီၤစတၢလ့ဘၣ်ဒီး ယဆိကမိၣ်သးကမ့ၢ်လၢကလီၤဝါကျိာ်စတၢလ့နီၤ, 16 န့ၣ် စီၤဖါခံ, မ့ၢ်ဖါခံနီၤ, 17 န့ၣ် စီၤသဒါ, 18 န့ၣ် စီၤဖိလ့, 19 န့ၣ် စီၤတ့ၣ်အီၤ, 20 န့ၣ် စီၤအါဝံ, 21 န့ၣ် စီၤဘှဲဝ့, 22 န့ၣ် တံသၣ်မူ, 23 န့ၣ် စီၤထိရံယူၣ်, မ့ၢ်ဘိရံယူၣ်ခါ, ယဖးမံၤမ့ၢ်ကမၣ်ဝံသးစူၤလီၤနီၤ, ပှၤကွဲးန့ၢ်ယဲအံၤဒီးမၤသး အဖျါတအဲၣ်စဲဘၣ်, 24 န့ၣ် တံကးဘု, 25 န့ၣ် စီၤအ့စ့, 26 အကတၢၢ်တဂၤန့ၣ် စီၤသနူထူ, အဝဲန့ၣ်မ့ၢ်ပှၤမံၤလၢအမၤစၢၤတၢ်သ့ၣ်တဖၣ်န့ၣ်နီၤ. အဃိသတးဒီးခဲအံၤဒီး ပကဒုးကွၢ်သကိးဝဲဒီပုၢ်ဒီဝဲၢ်သ့ၣ်တဖၣ် တၢ်ဖိတၢ်လံၤနီၤ, ပကအိးထီၣ်ထဲတဒၢလီၤနီၤ, ပတအိးထီၣ်ခဲလၢာ်ဘၣ်, ဘၣ်မတၤဒ်လဲၣ် ပအိၣ်လၢယိၤကီၢ်ခါခါအံၤန့ၣ် ယဆိကမိၣ်သးလၢတၢ်အဝဲတအဲၣ်ဂ့ၤတဝါဘၣ်နီၤ, မ့ၢ်ထံၣ်ဝဲဒၣ်တၢ်ပီးတၢ်လီဒ်အံၤ ကဲပကအိးထီၣ်သကိး, အိးထီၣ်သကိး, ကဲ ဒုးကွၢ်ဒီပုၢ်ဒီဝဲၢ်, သုကွၢ်ကွၢ်, အဝဲအံၤန့ၣ် တလိၣ်တဲလၢၤဘၣ်နီၤ, မတၤဒ်လဲၣ်, အဝဲန့ၣ်မ့ၢ်တၢ်ထံဒၢ, အဝဲန့ၣ်ပဟ့ၣ်လီၤလၢပပှၤကလုာ်လၢပသုးမုၢ်သံၣ်ဘိသ့ၣ်တဖၣ်အဂီၢ်လီၤနီၤ. အဃိသတးဒီးအဝဲန့ၣ်ဒီးမ့ၢ် video ဖုၣ်ဖုၣ်ကိာ်ဖိတခါ လၢ ပအဲၣ်ဒိးဘိးဘၣ်သ့ၣ်ညါက့ၤပှၤလၢအမၤစၢၤတၢ်အကစၢ်သ့ၣ်တဖၣ်န့ၣ် လၢသုတၢ်မၤဘူၣ်န့ၣ် ဟဲတုၤဂ့ၤဂ့ၤဘၣ်ဘၣ် မူးမူးနီၢ်နီၢ်လံ, ဒီးယဆိကမိၣ်သးတၢ်ဂီၤမူလၢအလၢပှဲၤန့ၣ် ပပုၢ်ပှၤသုးဖိသ့ၣ်တဖၣ်ကဒိးန့ၢ်က့ၤသုလၢခံတဘျီကဒီး, တနံၤညါအံၤဒီး ဖးဖျါဒီးမၤကတၢၢ်ဆိဘၣ်စၢၤပှဲၤအံၤလီၤနီၤ, တၢ်ဘျုးလီၤ.